ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ဒ်သိးယသုတၢ်ကစီၣ်ခံခါ တၢတခါန့ၣ်နီၤ, လၢသုးက့သၢ အဝဲလၢဒိၣ်ကီၢ်ဆၣ်ဒီးမူကီၢ်ဆၣ်န့ၣ်နီၤ, သုးမီၤစိရိၤအသုးကျိၤသ့ၣ်တဖၣ်ဟဲနုာ်လီၤ ဒီးဟဲနုာ်လီၤဝဲဒၣ် ခီမ့ၢ်ဟဲထိၣ်သုးကျိၤလၢ သုးရ့ၣ်ဃိးဒီး သုးရ့ၣ်ခွံ လၢလၢဒိၣ်ကီၢ်ဆၣ်ဒီးမူကီၢ်ဆၣ်န့ၣ်မ့ၢ်နီၤ, ဒီးဟဲနုာ်လီၤဖဲန့ၣ်အဃိသတးဒီး အဟးခးနါစိၤတၢ် ခးကျိဟးကွၢ်လၢသဝီဖိအိၣ်လီၤလီၤန့ၣ် ခးကျိဖးဒိၣ်, ဒီးသဝီဖိသ့ၣ်တဖၣ်အိၣ်ဝဲတဘူၣ်ဒီးဃ့ၢ်ထီၣ်ကွံာ်မ့ၢ်, အဃိသတးဃ့ၢ်ထီၣ်ကွံာ်ခဲလၢာ်ခဲဆ့န့ၣ် ပှၤ 16000 ဘျဲၣ်မ့ၢ်, ပှၤ 16000 ဘျဲၣ်ညါန့ၣ် ဃ့ၢ်ထီၣ်ကွံာ်လၢပှၢ်ပူၤ ခီဖျိသုးမီၤစိရိၤအသုးကျိၤဟဲဝဲအဃိသတးဒီး ဟးခးနါစိၤကျိဃီအိၣ်ပှၤအိၣ်ဝဲတဘူၣ်ဘၣ်မ့ၢ်, ဒီး ပှၤ 16000 ဘျဲၣ်န့ၣ် ဃ့ၢ်ထီၣ်ဝဲလၢပှၢ်ပူၤန့ၣ်လီၤ. အဃိဒီးလၢသုးက့သၢတကပၤအံၤဒီး လၢဃ့ၢ်လၢပှၢ်ပူၤ တၢ်ဆူးတၢ်ဆါအဆၢကတီၢ်အဃိသတး ပထံၣ်ဘၣ်လၢ ကဲတၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်န့ၣ်လီၤ. အဃိသတးဒီး တၢ်တိစၢၤမၤစၢၤသ့ၣ်တဖၣ်ဒ်လဲၣ်တနီၤက့ၤ သနာ်က့ဒီးခီဖျိလၢ တၢ်ဒုးစၢၤယံၤအဃိသတးဒီး တၢ်တိစၢၤမၤစၢၤဒ်လဲၣ် ကတန့ၢ်ခဲလၢာ်ခဲဆ့ဘၣ်မ့ၢ်နီၤ. နာ်က့ဒီး ပုၢ်ဖိဝဲၢ်ဖိလၢ ကီၢ်ပူၤမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ခဲလၢာ်ခဲဆ့ ပပာ်ဖှိၣ်သကိးပသးဒီး ပမၤစၢၤဝဲသ့သ့န့ၣ်လီၤ. အဝဲမ့ၢ်ဒၣ် တၢ်ကစီၣ်တခါလၢဘၣ်ဃးလၢသုးက့သၢတကပၤ လၢလၢဒိၣ်ကီၢ်ဆၣ်ဒီး မူကီၢ်ဆၣ်လၢ သုးရ့ၣ်အါ သုးရ့ၣ်ခွံဒီးသုးရ့ၣ်ဃိးန့ၣ်မ့ၢ် အဃိသတးဒီး ပထံၣ်ဘၣ်လၢ အဝဲသ့ၣ်တဖၣ်ဃ့ၢ်လၢပှၢ်ပူၤအဃိသတးဒီး အိၣ်လၢ ခိခိၣ်ပှၢ်ပူၤတၢ်ဆူးတၢ်ဆါအကျါန့ၣ်လီၤ. အမ့ၢ်တၢ်ကစီၣ်တၢတခါလၢ အဝဲ ပာ်ဖျါတနံၤညါမ့ၢ်နီၤ. အဃိသတးဒီး ပဃ့ကညးလၢ ဒီပုၢ်ဒီဝဲၢ် ပပုၢ်ဝဲၢ်ဖိခဲလၢာ်ခဲဆ့ ကကနၣ်ဘၣ်ယတၢ်ပာ်ဖျါအံၤစ့ၢ်ကီးန့ၣ်တက့ၢ်. အဝဲမ့ၢ်ဒၣ်တၢ်ကီတၢ်ခဲ လၢကညီဖိသ့ၣ်တဖၣ်ဘၣ်တူၢ်ဘၣ်ဝဲန့ၣ်လီၤ. လၢအပူၤကွံာ် အနံၣ်လၢ အ 70 ဘျဲၣ်န့ၣ် ပကညီဖိသ့ၣ်တဖၣ်ဘၣ်တူၢ်ဘၣ်တၢ်လၢ သုးမီၤစိရိၤတၢ်မၤအၢမၤနးဒ်န့ၣ် အိၣ်တဘိယူၢ်ဃီလီၤ. အဃိသတးဒီး မိၢ်ပၢ်လၢဖံဖုလၢပျၢ်ပျဲသ့ၣ်တဖၣ်စ့ၢ်ကီး ဘၣ်ဃ့ၢ်မှံဟးဖျိးဘၣ်တူၢ်ဘၣ်သုးမီၤစိရိၤတၢ်မၤအၢဒ်န့ၣ် အိၣ်စ့ၢ်ကီးလီၤ. ပကွၢ်ဖိသၣ်ဖိအိၣ်လၢစုအိၣ်လၢပှၢ်ပူၤန့ၣ် လီၤသးကညီၤဒိၣ်မး ဘၣ်တသ့ၣ်ညါတၢ်နီတမံၤဘၣ်ဃ့ၢ်ဝဲလၢ ခိၣ်ပှၢ်လၢ်ကျါန့ၣ်လီၤ. အဝဲမ့ၢ်တၢ်ကစီၣ်ခီၣ်ထံးတခါလၢ ယဘၣ်ပာ်ဖျါန့ၢ်သုလၢ တနံၤညါန့ၣ်လီၤ. ဒီးခဲအံၤ လဲၤဆူဒီးတၢ်ကစီၣ်ခံခါတခါ တၢ်ကစီၣ်ခံခါတခါန့ၣ်ဒီး လၢဆီကီၢ်စဲၣ်တကပၤနီၤ, ဆီကီၢ်စဲၣ်တကပၤလၢ မ့တၢ်ဝ့ၢ်န့ၣ်, မ့တၢ်ဝ့ၢ်န့ၣ်နီၤ, အဝဲ သုးမီၤစိရိၤသ့ၣ်တဖၣ်န့ၣ် အဝဲ ခးနါစံၣ်နါစိၤတၢ်ကျိ အဃိသတးဒီးဘၣ်သံဝဲဒၣ် အဝဲ ပှၤသဝီဖိတဂၤ အဖိသၣ် 12 နံၣ်လီၤမး, ဘၣ်သံဖိသၣ် 12 နံၣ်တဂၤ, ဒီး ဖိသၣ်အံၤအဘူးအတံၢ်မး, ဖိသၣ်အဘူးတံၢ်စ့ၢ်ကီး ဘၣ်ဒိဝဲစ့ၢ်ကီးန့ၣ်လီၤ. ခီဖျိသုးမီၤစိရိၤန့ၣ် အဝဲခဲအံၤန့ၣ် အဝဲအတၢ်မၤအိၣ်ဒၣ်လၢ ဟးမၤပျံၤမၤဖုးမၤဆူးဘၣ်ဆါကီၢ်ဖိသ့ၣ်တဖၣ်န့ၣ်လီၤ. အဃိသတးပဝဲသ့ၣ်တဖၣ်ကိးနံၤဒဲး ပကပာ်သူၣ်ပာ်သး ပလီၢ်သကိးပသး ဒီးထံၣ်ဘၣ်လၢသုးမီၤစိရိၤအံၤန့ၣ် အဝဲသ့ၣ်ညါဝဲဒၣ်လၢ PDF မ့ၢ်ဂ့ၤ နီၢ်ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်မ့ၢ်ဂ့ၤ အဂံၢ်ဘါမ့ၢ်ဒၣ်ကမျၢၢ်အဃိသတးဒီး အဝဲမၤဆူးမၤဆါ မၤပျံၤမၤဖုးဝဲဒၣ်ကမျၢၢ်န့ၣ်လီၤ. မၤဂူာ်မၤဂီၤမၤသံဝဲဒၣ်ကျဲအဘိဘိလီၤ. အဃိသတးဒီး အဝဲ ပဝဲခဲလၢာ်ခဲဆ့ PDF မ့ၢ်ဂ့ၤ ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ ခဲလၢာ်ခဲဆ့ ပကပာ်ဖှိၣ် မၤသကိးတၢ်ဒုးသကိး သုးမီၤစိရိၤတုၤလၢအလီၤပှီၢ်တစုန့ၣ် မ့ၢ်ပတၢ်ဂံၢ်ဘါဒီးမ့ၢ်ပတၢ်သဆၣ်ထီၣ်စ့ၢ်ကီး ပဝဲကိးနီၢ်ဂၤဒဲးအခံန့ၣ်လီၤ. အဃိသတးဒီး မ်တၢ်ဆၢကတီၢ်အိၣ်ဒီးသုကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.